ကဲ ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ် တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဒီဝဲၢ်သ့ၣ်, တဟါညါဟံးန့ၢ်တၢ်ကစီၣ်လၢ TNN World အတၢ်ကစီၣ်, ဒီးတၢ်ကစီၣ်တခါအံၤ ထံၣ်ပှၤတၢ်ကစီၣ်သန့လီၤကဒီးဝဲဒၣ်ကိးခါဒဲးပြးကဒီးလံ. တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢ Hormuz ปิดอีกแล้ว หลังเพิ่งเปิดไม่ถึงวัน เหตุสหรัฐปิดล้อมเยี่ยงโจรสลัด အဝဲန့ၣ်မ့ၢ်တၢ်ကစီၣ်အခိၣ်တီ ဒီးတဲဝဲဒၣ်လၢ Hormuz န့ၣ် ဘၣ်တၢ်က့ၤကးတံာ်ဝဲကဒီးတဘျီလံ. ဒီးဘၣ်မနုၤအဃိသတးလဲၣ် တဲဝဲဒၣ်အိးထီၣ်ဝဲဒၣ်ဖဲမဟါတနံၤန့ၣ်ဒီး အတၢ်အဝီတကၠီဒံးဒီး အခီပညီတတုၤတသီပှဲၤပှဲၤနီၢ်ဆိဒံးဧါ, က့ၤပံးကဒါဝဲဒၣ်လံ. တၢ်ကစီၣ်န့ၣ် Iran တကပၤန့ၣ် တဲဝဲဒၣ်လၢ တၢ်ဂ့ၢ်တၢ်ကျိၤန့ၣ် ဟဲသးခီဖျိလၢအမဲရကၤန့ၣ် အဝဲဒၣ်မၤထီၣ်ဝဲဒၣ်အသကဲးပဝးဒ်သိးဒီးတမျၢ်လၢထံကျါအသိး, အဃိသတးဒီးန့ၣ် Iran ဘၣ်က့ၤပံးကဒါကဒီးဝဲဒၣ်န့ၣ်လီၤ. တၢ်ကစီၣ်အခိၣ်တီကွဲးဝဲဒၣ်ကကန့ၣ် ကွဲးလီၤဝဲဒၣ်ဖဲ 18 4 2026 ဖဲမုၢ်ဃ့လီၤ 4 နၣ်ရံၣ် ဒီး 26 ပနံးန့ၣ်လီၤ. မၤတဘၣ်လၢၤဘၣ်တၢ်တခါအံၤ, အသးဖိတဖျၢၣ်န့ၣ် အဝဲနခွဲးဃုတဘူၣ်ဘၣ်, အဝဲ ပှၤလဲၤခးကီၢ်လီၤမုၢ်လီၤပှီၢ်လီၤကလူလီၤကလဲသနာ်က့ ပှၤတဂၤဧၢ, ဆဲးသးကၠီညွၤကလာ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲ สำนักข่าว Fars News ของอิหร่านรายงานโดยอ้างกองกำลังพิทักษ์การปฏิวัติอิสลาม ว่าขณะนี้กองทัพอิหร่านได้กลับมาเข้าควบคุมช่องแคบฮอร์มุซอีกครั้ง และช่องแคบดังกล่าวจะกลับคืนสู่สถานะเดิม ซึ่งหมายถึงการปิดช่องแคบฮอร์มุซอีกครั้ง หลังจากอิหร่านเพิ่งประกาศเปิดฮอร์มุซไม่ถึง 1 วัน Fars News အတၢ်ကစီၣ်လၢအမ့ၢ်ဝဲဒၣ် Iran အကီၢ်အတၢ်ကစီၣ်န့ၣ် ပာ်ဖျါဝဲဒၣ်လၢခဲခါအံၤန့ၣ် IRGC လၢအမ့ၢ်ဝဲဒၣ် Iran အသုးန့ၣ် အသုးဝဲသ့ၣ်တဖၣ်နုာ်လီၤပၢကဒါကဒီးဝဲ Hormuz တဘျီကဒီးလံ ဒီးခဲခါအံၤန့ၣ် Hormuz န့ၣ် က့ၤကဒါအသးဒ်လီၢ်လီၢ် အခီပညီန့ၣ်ဒီး ဘၣ်တၢ်ကးတံာ်ကဒီးဝဲဒၣ်တဘျီ ဘၣ်မနုၤအဃိသတးလဲၣ် ဖဲအပူၤကွံာ်န့ၣ်ဒီး Iran န့ၣ် အိးထီၣ်ဝဲဒၣ်မးတတုၤ မးတပှဲၤတသီတဝၢ်ဒံးဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တထီဘၣ် ในแถลงการณ์ของ IRGC ระบุว่า การสั่งปิดช่องแคบฮอร์มุซอีกครั้งนั้น เป็นเพราะฝ่ายสหรัฐได้กระทำการเยี่ยงโจรสลัด หลังจากสหรัฐยังคงปิดล้อมท่าเรือของอิหร่าน โดยอิหร่านได้เรียกการกระทำนี้ว่าไม่ต่างกับการปล้นทางทะเล တၢ်ကစီၣ်န့ၣ်ကွဲးဝဲဒၣ် ဆူမဲာ်ညါ အဝဲ IRGC န့ၣ် ပာ်ဖျါဝဲဒၣ်ကကအံၤ တဲဝဲဒၣ်ပဘၣ်ကးတံာ်ကွံာ်ကဒီး Hormuz အတၢ်လီၢ်အံၤ တဘျီကဒီးန့ၣ် ဟဲသးခီဖျိလၢအမဲရကၤန့ၣ် မၤထီၣ်အသးဒ်သိးဒီး တမျၢ်လၢပီၣ်လဲၣ်ပူၤသ့ၣ်တဖၣ်, ဘၣ်မနုၤအဃိသတးလဲၣ်န့ၣ် အမဲရကၤသ့ၣ်တဖၣ်န့ၣ် အသုဝဲဒၣ်တအိးထီၣ် အတၢ်ဝးတရံး Iran အကဘီသန့သ့ၣ်တဖၣ်န့ၣ်ဒံးဘၣ်. အဃိသတးဒီးန့ၣ် တၢ်သကဲးပဝးဒ်န့ၣ်န့ၣ် Iran တဲဝဲဒၣ်လၢတၢ်တလီၤဆီဒီး ပကိးဝဲဒၣ်လၢတမျၢ်လၢပီၣ်လဲၣ်ပူၤဘၣ်. အဝဲန့ၣ်အီၣ်ဒိဝဲဒၣ်အမဲရကၤန့ၣ် မ့ၢ်တမျၢ်လၢပီၣ်လဲၣ်အတမျၢ်. ဝံၤဘျီန့ၣ်ဒီး တဲဝဲ แถลงการณ์ระบุด้วยว่า จนกว่าสหรัฐจะฟื้นฟูเสรีภาพในการเดินเรืออย่างสมบูรณ์ สำหรับเรือที่เดินทางจากอิหร่านไปยังจุดหมายปลายทาง และเดินทางกลับ สถานะของช่องแคบฮอร์มุซจะยังคงถูกควบคุมอย่างเข้มงวด และอยู่ในสภาพเดิมต่อไป အဝဲတဲဝဲဒၣ်လၢ တၢ်ပာ်ဖျါတဘျီညါအံၤန့ၣ်ဒီး ကခိးဝဲဒၣ်တုၤလၢအမဲရကၤန့ၣ် အသုဝဲသ့ၣ်တဖၣ်န့ၣ်ဒီး မၤဘၣ်ဂီၢ်ဖီၣ်ဒွံထီၣ်က့ၤဝဲဒၣ်တၢ်အိၣ်သးသ့ၣ်တဖၣ် ခဲလၢာ်ခဲဆ့ မ့မ့ၢ် Iran สำหรับเรือที่เดินทางจากอิหร่านไปยังจุดหมายปลายทาง လၢ Iran အကဘီချံလၢအဟးထီၣ်ဝဲဒၣ်လၢ Iran ကီၢ် ဒီးလဲၤဆူတၢ်လီၢ်တၢ်ကျဲလၢအဂုၤအဂၤ, ဒီး Iran အချံလၢအအိၣ်လၢတၢ်လီၢ်တၢ်ကျဲကဟဲက့ၤကဒါက့ၤသ့ၣ်တဖၣ် สถานะของช่องแคบฮอร์มุซจะยังคงถูกควบคุมอย่างเข้มงวด ခဲခါအံၤန့ၣ် တဲဝဲဒၣ် Hormuz အတၢ်လီၢ်အံၤတတီၤန့ၣ်ဒီး ကဘၣ်တၢ်နုာ်လီၤအံၤကွၢ်ပၢဆှၢကဒီးဝဲဃံးဃီၣ်ဒီး ဒ်သိးဒီးအပူၤကွံာ်လၢညါန့ၣ်လီၤ. ก่อนหน้านี้มีรายงานว่า เรือขนส่งสินค้าบางลำสามารถเดินเรือผ่านเส้นทางน้ำดังกล่าวได้แล้ว တၢ်ကစီၣ်န့ၣ်ဒုးပာ်ဖျါဝဲဒၣ်လၢအပူၤကွံာ်န့ၣ် ဖဲတၢ်အိးထီၣ်ဝဲဒၣ် ဖဲအံရၣ်အိးထီၣ်ဝဲဒၣ်မး ကဘီတနီၤန့ၣ်ဒုး စံၣ်ထီၣ်စံၣ်လီၤဝဲဒၣ်န့ၣ်လံ แต่ยังไม่แน่ชัดว่าปริมาณการเดินเรือมากน้อยเพียงใด ဘၣ်ဆၣ်သနာ်က့ တဲဝဲဒၣ် တလီၤတံၢ်ဘၣ် ကဘီထံသ့ၣ်တဖၣ်န့ၣ် မ့ၢ်အစံၣ်ထီၣ်စံၣ်လီၤအါစှၤထဲလဲၣ် เพียงใดผ่านเส้นทางเดินเรือสำคัญนี้ တဘၣ်တၢ်သ့ၣ်ညါလီၤတံၢ်ဘၣ် ကဘီထံသ့ၣ်တဖၣ်မ့ၢ်စံၣ်ထီၣ်စံၣ်လီၤကျဲဝဲအံၤန့ၣ် ဆံးအါလဲၣ် တဲဝဲဒၣ် แต่การกลับมาปิดช่องแคบฮอร์มุซ ทำให้ต้องกลับมาติดตามอย่างใกล้ชิด ว่าสุดท้ายแล้วความพยายามในการลดความตึงเครียด และความพยายามจะทำให้เกิดการเจรจาเพื่อนำไปสู่สันติภาพจะได้ผลหรือไม่ အဃိသတးဒီးန့ၣ် တဲဝဲဒၣ်လၢအကတၢၢ်န့ၣ်ဒီး ပကဘၣ်ကွၢ်ကဒီးတၢ်အိၣ်သးဖဲအံၤ လၢတၢ်ဖ့ၣ်ဆၢသ့ၣ်တဖၣ်န့ၣ် ဒီးတၢ်ဂုာ်ကျဲးစၢးလၢကဒုးအိၣ်ထီၣ်ဝဲဒၣ် တၢ်မုာ်တၢ်ခုၣ် လၢတၢ်ကထံၣ်လိာ်တၢၣ်ပီၣ်အသးန့ၣ် မ့ၢ်အသူးအသၣ်ကကဲထီၣ်ပာ်ထီၣ်ကဒီးဆူမဲာ်ညါဒ်လဲၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်လၢပကဘၣ်လူၤပိာ်ထွဲအီၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. ဒီးမၤတဘၣ်လီၤဘၣ်တၢ်တခါအံၤ ကွၢ်လၢသုဘၣ်သးမၤန့ၣ် သုဘၣ်သးအိးထီၣ်ဒီးအိးထီၣ် သုဘၣ်သးပံးဒီးပံး ယကနၣ်ဃီတၢ်တခါဒုး ကူၣ်ကျဲလၢဖုပှၢ်ကံကသးပှံထီၣ်ကဒီးတၢ် တဲတဘၣ်ယဘၣ်နီၤ တခီညါအံၤ ယကွၢ်မုၢ်ကီးတၢ်ကစီၣ်တဲဖုပှၢ်ကံဖီၣ်လီၤတလူၢ်ကဒီးဝဲတၢ်လၢ social media ပူၤန့ၣ် မ့ၢ်ဖီၣ်လီၤမတၤလဲၣ်သ့ၣ်ညါဘၣ် ကထုးပာ်တဲဝဲဒၣ် ဒီးမၤက့ၤတဘၣ်လၢၤဘၣ် အဃိသတးဒီးန့ၣ်ဒီး မ့ၢ်ကလိၤလိာ်သးဒီး Mohammad Bagher Ghalibaf အဝဲအီၣ်ဒိဝဲဒၣ်န့ၣ် တဲတဘၣ်ဘၣ် တဲဝဲဒၣ်လၢဖုကီၢ်ခိၣ်န့ၣ်ဒၣ် တနၣ်ရံၣ်န့ၣ် ဖီၣ်လီၤတၢ်နွံဘျီနွံဘျီန့ၣ် တၢ်အမ့ၢ်အတီတအိၣ်နီတခါဘၣ်တဲဝဲ အဃိသတးဒီး မ့ၢ်တၢ်ကပာ်ဃုာ်ပာ်ဂီၢ်တနီၤလံဧါဒုး တဲတဘၣ်က့ဘၣ် ခိးကွၢ်ကွၢ်နီၤ တမံၤဂ့ၤတလါဂ့ၤဒုး ခဲခါအံၤန့ၣ်ဒုး အံရၣ်က့ၤပံးကဒါဒီးလံ ဝံၤလီၤ. ထဲထဲအံၤလီၤ ဒီပုၢ်ဒီဝဲၢ်သ့ၣ် တၢ်ဘျုး.